တၢ်ကတိၤဒိဘၣ်ဃးတၢ်ဃ့ၢ်ပြၢ, 1 ကရံၣ်သူး အဆၢဒိၣ် 9 အဆၢဖိ 24 စံးဝဲ, မ့ၢ်သုတသ့ၣ်ညါဘၣ်လၢပှၤလၢဃ့ၢ်သတြီၤတၢ်တဖၣ်န့ၣ် ဃ့ၢ်ခဲလၢာ်ဘၣ်ဆၣ်ဒီး, ပှၤန့ၢ်ဘၣ်တၢ်မ့ၢ်ထဲတဂၤဧိၤန့ၣ်ဘၣ်ဧါ. ဒ်သိးကန့ၢ်တၢ်ဒီး, ဃ့ၢ်ဒ်န့ၣ်အသိးတက့ၢ်. တူၢ်လိာ်မုာ်ဘၣ်သုလၢ The Blessed Voices တၢ်ဆိၣ်ဂ့ၤကလုၢ်န့ၣ်လီၤ. တနံၤညါအံၤ, ပကဃုသ့ၣ်ညါမၤလိသကိးဘၣ်ဃးဒီး စီၤပီလူးအတၢ်သိၣ်လိမ့ၢ်ဝဲတၢ်ဃ့ၢ်ပြၢန့ၣ်လီၤ. တၢ်သိၣ်လိတခါအံၤ, ဘၣ်တၢ်ဃုထံၣ်န့ၢ်အီၤဖဲ 1 ကရံၣ်သူး အဆၢဒိၣ် 9 အဆၢဖိ 24 တုၤလၢ 27. စီၤပီလူးထိၣ်သတြီၤပှၤခရံာ်ဖိအတၢ်အိၣ်မူလၢတၢ်ဃ့ၢ်ပြၢတခါ, လီၤဆီဒၣ်တၢ်သးစူၤဒီးတၢ်သကဲးပဝးလၢပကဒိးန့ၢ်ဘၣ်တၢ်မူထူယိာ်တၢ်လၤကပီၤန့ၣ်လီၤ. စီၤပီလူးကွဲးဝဲဒၣ်, မ့ၢ်သုတသ့ၣ်ညါဘၣ်လၢပှၤလၢဃ့ၢ်သတြီၤတၢ်တဖၣ်န့ၣ်, ဃ့ၢ်ခဲလၢာ်ဘၣ်ဆၣ်ဒီးပှၤန့ၢ်ဘၣ်တၢ်မ့ၢ်ထဲတဂၤဧိၤန့ၣ်ဘၣ်ဧါ. ဒ်သိးကန့ၢ်တၢ်ဒီး, ဃ့ၢ်ဒ်န့ၣ်အသိးတက့ၢ်. ဒီးကယဲၢ်ပှၤလၢအဂုၤမၤသတြီၤတၢ်တဖၣ်န့ၣ်, ကိးဒၣ်အသးလၢတၢ်ခဲလၢာ်လီၤ. ဒီးအဝဲသ့ၣ်မၤဝဲဒ်သိးအကန့ၢ်ဘၣ်တၢ်ခိၣ်သလုးလၢအအုၣ်သံကျါသံဒၣ်လီၤ. မ့မ့ၢ်ပဝဲဒၣ်အံၤ, တၢ်လၢအတအုၣ်သံကျါသံဘၣ်လီၤ. မၤသးဒ်န့ၣ်ဒီး, ကဃ့ၢ်တၢ်ဒ်န့ၣ်အသိး, ဒ်ပှၤသးဒ့ဒီအသိးတမ့ၢ်ဘၣ်. ယထိတၢ်ဒ်န့ၣ်အသိး, ဒ်ပှၤတီကလံၤအသိးတမ့ၢ်ဘၣ်. မ့ၢ်ယကမၤနၢၤမၤဃါယနီၢ်ခိ, ဒီးယမၢအကဲကုၢ်ဒ်သိး ယစံၣ်တဲၤတဲလီၤတၢ်လၢပှၤဂၤဝံၤဒီး, ယသုတကဲလၢပှၤဘၣ်တၢ်ညိကွံာ်အီၤယကစၢ်ဒၣ်ယဲတဂ့ၤလီၤ. တၢ်ဃ့ၢ်ပြၢတၢ်လီၤပျိလီၤသး, သိၣ်လိပှၤတၢ်မၤလိအကါဒိၣ်တဖၣ်. တၢ, တၢ်သးစူၤ. တၢ်သးစူၤန့ၣ်အကါဒိၣ်လီၤ. ဘၣ်မနုၤအဃိလဲၣ်န့ၣ်, တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, အဝဲဟ့ၣ်ဆူၣ်ထီၣ်ပှၤလၢပကလူၤပိာ်ထွဲပနီၢ်သးတၢ်ပညိၣ်န့ၣ်လီၤ. ဧ့ၤဘြံၤ အဆၢဒိၣ် 12 အဆၢဖိ 1 စံးဝဲဒၣ်, မၤသးဒ်န့ၣ်ဒီး, ပှၤအုၣ်အသးဂီၢ်မုၢ်ပှၤန့ၣ်, အိၣ်ဝးတရံးပှၤသတးဒီး, မ့ၢ်ပဝဲဒၣ်စ့ၢ်ကီးပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ်ဒီး, တၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ်, မ့ၢ်ပဃ့ၢ်လၢတၢ်သးစူၤတက့ၢ်. ဒ်ပှၤဃ့ၢ်တၢ်တဂၤကဘၣ်အိၣ်ဒီးတၢ်သးစူၤလၢကတုၤလၢတၢ်မၤနၢၤဖီတၢၣ်အသိးန့ၣ်, ပဝဲစ့ၢ်ကီးပကဘၣ်အိၣ်ဒီးတၢ်အဂၢၢ်အကျၢၤလၢပတၢ်နာ်အပူၤန့ၣ်လီၤ. စီၤပီလူးအတၢ်လဲၤကျဲဒီးအတၢ်ကီတၢ်ခဲအဂ့ၢ်န့ၣ်, ဖျါဖဲ 2 ကရံၣ်သူး အဆၢဒိၣ် 11 အဆၢဖိ 23 တုၤလၢ 28 အံၤ, မ့ၢ်ဝဲတၢ်သးစူၤအဒိအတဲာ်တခါလီၤ. မ့ၢ်လဲၤသဂၢၢ်ဘၣ်တၢ်မၤကွၢ်ထဲလဲၣ်ထဲလဲၣ်ဘၣ်ဆၣ်, စီၤပီလူးအိၣ်ဒီးတၢ်ဟ့ၣ်လီၤသးလၢအတၢ်မၤအပူၤလီၤ. လၢပတၢ်အိၣ်မူပူၤကိးနံၤဒဲးန့ၣ်, ပကဘၣ်သးစူၤလၢပတၢ်နာ်အပူၤ, မၤနၢၤတၢ်ကီတၢ်ခဲ, ဒီးအိၣ်ဒီးတၢ်ပညိၣ်လၢပနီၢ်သးတၢ်မၤနၢၤဖီတၢၣ် လၢတၢ်သးစူၤန့ၣ်လီၤ. ခံ, တၢ်သကဲးပဝး. တၢ်သကဲးပဝးန့ၣ်အကါဒိၣ်လီၤ. ဘၣ်မနုၤအဃိလဲၣ်န့ၣ်, အဝဲဟ့ၣ်ဆူၣ်ထီၣ်ဝဲပတၢ်နာ်ဒီး, မၤစၢၤပှၤလၢပကအိၣ်ဒီးတၢ်ပညိၣ်ထီဘိ. 2 တံၤမသ့း အဆၢဒိၣ် 4 အဆၢဖိ 8 စံးဝဲဒၣ်, အဂ့ၢ်ဒ်အံၤ, တၢ်သ့ၣ်လိၤနီၢ်ခိ, မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ်, အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိးတဃၣ်သတးဒီး, အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. တၢ်သိၣ်တၢ်သီလၢပနီၢ်သးတၢ်အိၣ်မူအပူၤန့ၣ်, အကါဒိၣ်လၢတၢ်ဒိၣ်ထီၣ်ထီထီၣ်ဒီးတၢ်တူၢ်ဆါသးအဂီၢ်လီၤ. စီၤဒၤနံးယ့လးအတၢ်အၢၣ်လီၤအီလီၤလၢတၢ်ထုကဖၣ်ဒီးတၢ်ဒိကနၣ်, ဒ်အဖျါဖဲဒၤနံးယ့လးအဆၢဒိၣ် 6 အပူၤ, ပာ်ဖျါထီၣ်ဝဲတၢ်သကဲးပဝးလၢအကါဒိၣ်လီၤ. စီၤဒၤနံးယ့လးလူၤပိာ်ထွဲမၤဝဲအတၢ်ထုကဖၣ်တၢ်သကဲးပဝးလၢအဂ့ၤကတၢၢ်လီၤ. လၢပတၢ်အိၣ်မူပူၤကိးနံၤဒဲးန့ၣ်, ပကဘၣ်ပာ်ဂၢၢ်ပာ်ကျၢၤ နီၢ်သးအတၢ်သကဲးပဝး, ဒ်တၢ်ထုကဖၣ်တၢ်မၤလိလံာ်စီဆှံ, တၢ်ယူးယီၣ်ပာ်ကဲယွၤလၢပကမၤဆူၣ်ထီၣ်ပတၢ်နာ်, ဒီးအိၣ်ဒီးတၢ်ပညိၣ်အကျိၤအကျဲလၢတၢ်သကဲးပဝးအပူၤလီၤ. ဒ်ပဆိကမိၣ်က့ၤတၢ်ဃ့ၢ်ပြၢတၢ်လီၤပျိလိာ်သးအဖီခိၣ်န့ၣ်, မ်ပကသ့ၣ်နီၣ်ထီၣ်က့ၤလၢပကဂုာ်ကျဲးစၢး, ဒီးမၤထွဲတၢ်လၢပတၢ်စူၢ်တၢ်နာ်အကျဲပူၤ, ဒီးဂုာ်ကျဲးစၢးလၢတၢ်မူထူယိာ်တၢ်လၤကပီၤလၢအဂ့ၤကတၢၢ်န့ၣ်လီၤ. စံးဘျုးဘၣ်သုကိးဂၤလၢဟဲဒိကနၣ်သကိး The Blessed Voices တၢ်ဆိၣ်ဂ့ၤကလုၢ်လၢတနံၤညါအံၤန့ၣ်လီၤ. တၢ်ကစီၣ်ဖိတခါအံၤ မ့ၢ်ဟ့ၣ်ဂံၢ်ဟ့ၣ်ဘါသုန့ၣ်, ဝံသးစူၤ like, share ဒီး subscribe ဘၣ်တက့ၢ်. လၢနသုတၢ်ထံၣ်န့ၣ်, နသုဂုာ်ကျဲးစၢးဒီးမၤထွဲလၢတၢ်စူၢ်တၢ်နာ်အတၢ်လဲၤကျဲဒ်လဲၣ်န့ၣ်, ဟ့ၣ်ခီဟ့ၣ်နီၤဘၣ်လၢ comments အပူၤတက့ၢ်. ထံၣ်လိာ်သးအသီတဘျီ, ဒီးမ်သုကဃ့ၢ်တၢ်ဃ့ၢ်ပြၢ, ပှဲၤဒီးတၢ်ဂုာ်ကျဲးစၢး, ဒီးတၢ်မၤထွဲနီၢ်နီၢ်ထီဘိန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်သုတက့ၢ်.